နၤလၢအဂ့ၤ, နၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤဒဲး, ဒီပုၢ်ဒီဝဲၢ်သ့ၣ် တၢ်တနၤညါယခွံယခိၣ်ကမၣ်တစဲးဖိ, အနီၢ်ကီၢ်န့ၣ် ယခိၣ်န့ၣ် ယတခွံလၢယတပာ်နီတခီၣ်ဘၣ်, ယခွံလၢယတပာ်မးမးလီၤ. ခီဖျိယခွံလၢယတပာ်တမၤသး တၢ်လီၤဃိဒိၣ်ဘၣ်ယၤတစဲးဖိနၤ, ယတၢ်ဂ့ၤတၢ်ဝါတၢ်ဃံတၢ်လၤ စမးသ့ၣ်တဖၣ်လီၤမၢ်ပျီ, အိၣ်က့ၤလၢပှၤဖုပှၢ်မဲာ်လဲၣ်လဲၣ်တဂၤ, ဘၣ်ဆၣ်သနာ်က့ တဘၣ်တၢ်နီတမံၤဘၣ် ညါပှၢ်လံ. ကဲ ဒီပုၢ်ဝဲၢ်သ့ၣ် တနၤညါအံၤတၢ်ကစီၣ်န့ၣ်ဒီး ယဟံးန့ၢ်ဝဲဒၣ်လၢ KIC အတၢ်ကစီၣ် အဝဲလဲၤဖိးလီၤဝဲဒၣ်ဒီး အဝဲဒၣ် ပဒိၣ်လီလံၤ မါည့မီၤတဂၤအဂီၢ်ဘျီန့ၣ်ဒီး ယဆိကမိၣ်သးလၢပှၤဝဲအဂီၢ်မ့ၢ်ဖျါထီၣ်ဒုး အါတက့ၢ်လၢ အဝဲအတၢ်စံးတၢ်ကတိၤသ့ၣ်တဖၣ်န့ၣ်ဒီး မ့ၢ်တၢ်တခါလၢပဝဲဒၣ်ပကဘၣ်ပာ်သူၣ်ပာ်သးစ့ၢ်ကီးန့ၣ်လီၤ. အဃိန့ၣ်တဝီညါအံၤန့ၣ် ပဒိၣ်လီလံၤ မါည့မီၤန့ၣ် အဝဲကကတိၤတၢ်ဒ်လဲၣ် ပကလဲၤကွၢ်သကိးလၢ KIC ကွဲးလီၤဝဲဒၣ်တက့ၢ်. တၢ်ကစီၣ်တခါအံၤန့ၣ်ဒီး KIC ကွဲးလီၤဝဲဒၣ်အခိၣ်တီကကးအံၤ, ကညီကလုာ်ဒူၣ်ခိၣ်နၢ်ခၢၣ်စးတဖၣ် တဒိးန့ၢ်လီၢ်ဆ့ၣ်နီၤလၢဘျီၣ်ဒိၣ်အပူၤ အဖီခိၣ် မ့ၢ်တၢ်လီၤမဲာ်ဆှးအဂ့ၢ် မါည့မီၤစံးဝဲ. အဝဲန့ၣ်ဒီးမ့ၢ်ဝဲဒၣ်အတၢ်ကတိၤတခါနီၤ တဲဝဲဒၣ်လၢ ကညီကလုာ်ဒူၣ်ခိၣ်နၢ်ခၢၣ်စး တဲဝဲဒၣ်လီၢ်ဆ့ၣ်နီၤလၢဘျီၣ်အပူၤ အခီပညီလၢကီၢ်ပယီၤအဘျီၣ်ပူၤန့ၣ် တဒိးန့ၢ်ဘၣ်လီၢ်ဆ့ၣ်နီၤနီတဖျၢၣ်ဘၣ်တၢ်တခါန့ၣ် မါည့မီၤတဲဝဲဒၣ်လၢမ့ၢ်တၢ်လၢအလီၤမဲာ်ဆှးနၤဧၢ. တၢ်ကစီၣ်န့ၣ်ကွဲးလီၤဝဲဒၣ်ဖဲ လါယူၤလံ 29 သီ 2025 နံၣ် ဖဲတၢ်တနံၤညါအံၤလီၤ. တၢ်ကစီၣ်ခိၣ်တီဖီလာ်ကွဲးဝဲဒၣ်ကကးအံၤ တဲဝဲဒၣ် ကညီကလုာ်ဒူၣ်ခိၣ်နၢ်ခၢၣ်စးတဖၣ်အံၤ တဒိးန့ၢ်ဘၣ်ဝဲလီၢ်ဆ့ၣ်နီၤလၢဘျီၣ်ဒိၣ်အပူၤဘၣ် အဖီခိၣ်မ့ၢ်တၢ်လီၤမဲာ်ဆှးအဂ့ၢ် ကီၢ်ပယီၤထံကီၢ်တၢ်ပၢဆှၢရဲၣ်ကျဲၤကမံးတံာ်ကရၢဖိ မါည့မီၤ စံးလီၤဝဲဒၣ်လၢအ့ၣ်ယၣ်ဝတံၤ ကီၢ်ခီဒိၣ် ကၠိပၠီၤဝ့ၢ်လီၢ်ကဝီၤတၢ်အိၣ်ဖှိၣ်ဘျီၣ်ပူၤ ဖဲတၢ်မၤလၤကပီၤကညီလါခိၣ်ကံစုမုၢ်နံၤအဆၢကတီၢ်န့ၣ်လီၤ. အဝဲန့ၣ်ဒီး တဲဖျါထီၣ်ဝဲဒၣ်ကကးန့ၣ် ဒီးတၢ်တခီညါအံၤဃီန့ၣ် အဝဲအလီၢ်အလၤန့ၣ် ကၢ်အံၤနၤဧၢ တဲဝဲဒၣ်လၢ အခီပညီ ပဒိၣ်မါည့မီၤမး အလီၢ်အလၤန့ၣ် တဲဝဲဒၣ်လၢကီၢ်ပယီၤ ထံကီၢ်တၢ်ပၢဆှၢရဲၣ်ကျဲၤကမံးတံာ်ကရၢဖိ တခီညါအံၤတၢ်အဝဲက့ၤ မၤသကိးက့ၤတၢ်ဒီးပယီၤပဒိၣ်အဃိသတးဒီးန့ၣ်ဒီး အလၢအလီၢ်အလၤတကပၤန့ၣ်ဒုး တဘၣ်တၢ်ကိးအီၤလၢပဒိၣ်နီတဖျၢၣ်ဘၣ်, ပှၤကိးဒၣ်တၢ်အမံၤလၢမါည့မီၤလိၤလိၤလီၤ. အဃိန့ၣ်ဒီးမၤတဘၣ်ဘၣ် ဒီးမါည့မီၤဒီးမါည့မီၤညါဒီး ကဲ အဝဲ တၢ်ကစီၣ်န့ၣ် ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်အပူၤကွံာ် မဟါလါယူၤလံ 26 သီအနံၤ တၢ်မၤလၤကပီၤဝဲ ကညီလါခိၣ်ကံစုမုၢ်နံၤအမူးအပူၤ အ့ၣ်ယၣ်ဝတံၤ ကီၢ်ခီဒိၣ်အပူၤ ကညီကလုာ်ဒူၣ်ဖိတဖၣ်အံၤ အိၣ်ဝဲအကလီၢ် 50 ဘျဲၣ်ဘၣ်ဆၣ် တၢ်အဲၣ်ပှၤကလုာ် ဒီးတၢ်ပာ်ဂံၢ်ပာ်ဘါခိၣ်နၢ်တအိၣ်ဝဲဘၣ်အဃိ တၢ်ဃုထၢတဖၣ်အပူၤ ကညီခိၣ်နၢ်ခၢၣ်စးတဖၣ်တဒိးန့ၢ်ဘၣ်ဝဲ တၢ်လီၢ်တၢ်ကျဲလၢဘျီၣ်ဒိၣ်အပူၤဘၣ် အဖီခိၣ်မ့ၢ်တၢ်လီၤမဲာ်ဆှးအဂ့ၢ် မါည့မီၤစံးလီၤဝဲလၢတၢ်ရဲၣ်တၢ်ကျဲၤအပူၤဒ်အံၤန့ၣ်လီၤ. အဝဲန့ၣ်ဒီး အဝဲတဲဝဲဒၣ် မ့မ့ၢ်ဒ်သိးဒီးယနၢ်ပၢၢ်န့ၣ်ဒုး အခီပညီအဝဲယၢၤထီၣ်ဝဲဒၣ်ထဲလၢ တၢ်လီၢ်လၢကိးဝဲဒၣ် အ့ၣ်ယၣ်ဝတံၤကီၢ်ခီဒိၣ်ထဲန့ၣ်လီၤ. တဲဝဲဒၣ်လၢအ့ၣ်ယၣ်ဝတံၤကီၢ်ခီဒိၣ်အပူၤန့ၣ် တဲဝဲဒၣ်လၢပှၤကညီန့ၣ် အနီၣ်ဂံၢ်န့ၣ် ကအိၣ်ဝဲဒၣ်လၢအကလီၢ် 50 ဘျဲၣ်ညါ, မ့မ့ၢ်လၢအကကွဲၢ်ခီန့ၣ်ဒီး အခီပညီပှၤကညီန့ၣ် ကအိၣ်ဝဲဒၣ်အဂၤလၢ ယဲၢ်ကကွဲၢ်ဘျဲၣ်ညါ တဲဝဲဒၣ်. ဘၣ်ဆၣ်သနာ်က့ဒီးန့ၣ်ဒီး တဲဝဲဒၣ်လၢတၢ်ဃုထၢအပူၤန့ၣ် ပှၤကညီခိၣ်နၢ် ပှၤကညီခၢၣ်စးလၢအနုာ်လီၤခီၣ်ရ့သးသ့ၣ်တဖၣ်န့ၣ် တဂၤမးတဒိးန့ၢ်ဘၣ်လီၢ်ဆ့ၣ်နီၤလၢဘျီၣ်အပူၤဘၣ်. အဲၣ်ဒိးတဲဝဲဒၣ်န့ၣ် အခီပညီ ကညီကလုာ်သ့ၣ်တဖၣ်န့ၣ် တၢ်ပာ်ဂံၢ်ပာ်ဘါ အခိၣ်အနၢ်တအိၣ်ဘၣ်ကကန့ၣ်ဧါ. အခီပညီနမ့ၢ်ပာ်ဂံၢ်ပာ်ဘါနခိၣ်နနၢ်န့ၣ်ဒုး နကဘၣ်ဃုထၢနခိၣ်နနၢ် ဒ်သိးဒီးကဆ့ၣ်နီၤဘၣ်လၢဘျီၣ်ပူၤ အတၢ်န့ၣ် အတၢ်စံးတၢ်ကတိၤန့ၣ် မၤသးကကန့ၣ်မး. မ့ၢ်ဘၣ်ကွၢ်လၢအဂၤတကပၤန့ၣ်ဒုး အတၢ်န့ၣ်ဘၣ်က့နၤ မ့ၢ်တၢ်ဆီၣ်တခူထီၣ်ဝဲဒၣ် က ကညီကလုာ်သ့ၣ်တဖၣ်အခံ လၢသုအိၣ်ဖဲန့ၣ်ဒီး ပှၤကညီလၢအနုာ်လီၤခီၣ်ရ့သးအိၣ်ဒီး ဘၣ်မတၤဒ်လဲၣ် သုးနီၣ်ဂံၢ်ထဲန့ၣ်ညါန့ၣ် ပှၤကညီတဂၤမးန့ၣ် တလဲၤဆ့ၣ်နီၤဘၣ်လၢဘျီၣ်ပူၤဘၣ်. ပတဲတဘၣ်ဘၣ်တၢ်တခါန့ၣ်နီၤ ကဲပလဲၤကနၣ်ပၠးကွၢ်လၢအနီၢ်ကစၢ်ဒၣ်ဝဲတဲဝဲဒၣ် အဝဲစံးဝဲလၢ အ့ၣ်ယၣ်ဝတံၣ်ကီၢ်ခီဒိၣ်အပူၤ ကညီကလုာ်ဒူၣ်ဖိတဖၣ် အိၣ်ဆိးဝဲ ကအိၣ်လၢအကကွဲၢ်ညါန့ၣ်လီၤ. ပှၤကညီနီၣ်ဂံၢ်အိၣ်လၢတဝးဘျဲၣ်ညါဃၣ်ဃၣ် ဘၣ်ဆၣ် အတၢ်အဲၣ်အပှၤကလုာ် တၢ်ပာ်ဂံၢ်ပာ်ဘါခိၣ်နၢ် တၢ်ပာ်ဒိၣ်ပာ်ထီခိၣ်နၢ်အိၣ်ထဲလဲၣ်န့ၣ် ပမၤတၢ်သမံသမိးဝံၤသၢဘျီလံနာ်က့ ပှၤတဖၣ်အံၤ တဖျိတၢ်ဒိးစဲးနီတဂၤဘၣ်. လၢတၢ်န့ၣ်အဃိန့ၣ် လၢတၢ်မၤတၢ်ဃုထၢအပူၤ ပှၤကညီခိၣ်နၢ်ခၢၣ်စး ကညီထံရူၢ်ကီၢ်သဲးပၣ်တံၣ်တဖၣ် နုာ်လီၤဒိးဃုထၢဝဲအသး ဘၣ်ဆၣ်တဒိးန့ၢ်ဘၣ်လီၢ်ဆ့ၣ်နီၤလၢဘျီၣ်ဒိၣ်အပူၤဘၣ်. တၢ်အံၤ မ့ၢ်တၢ်လၢလီၤမဲာ်ဆှးဒိၣ်မးတခါအဂ့ၢ် စံးလီၤဝဲဒၣ်န့ၣ်လီၤ. ဒ်သိးယတဲန့ၣ်လီၤ ပမ့ၢ်ဘၣ်ကွၢ်ကဒါက့ၤ လၢမၤည့မီၣ် အတၢ်မုၢ်လၢ်အတၢ်တိာ်ပာ်န့ၣ်ဒုး အခီပညီန့ၣ် ဆၢထံၣ်ဝဲဒၣ်က့နၤဧၢ, တဲဝဲဒၣ်လၢလီၢ်ကဝီၤဖဲန့ၣ်န့ၣ် ပှၤကညီအနီၣ်ဂံၢ်န့ၣ် ကအိၣ်ဖးဖီတကွၢ်ညါ အတၢ်န့ၣ်ဒုးခီပညီ ပှၤမ့ၢ်အိၣ်အဂၤ ပှၤမ့ၢ်အိၣ်အဂၤ 10 န့ၣ် အကဲပှၤကညီန့ၣ် ကအိၣ်လၢယဲၢ်ဂၤဃုဂၤညါ ဖးဖီတကွၢ်ညါ. ဘၣ်ဆၣ်သနာ်က့ တဲဝဲဒၣ်တၢ်ဃုထၢတဘျီလၢ်လၢ်န့ၣ် ပှၤကညီတဒိးန့ၢ်ဘၣ်လီၢ်ဆ့ၣ်နီၤ နီတခီၣ်ဘၣ် ပှၤတဃုထၢအီၤနီတဂၤဘၣ်. တဲဝဲဒၣ်ကကန့ၣ် အဃိသတးဒီး တဲဝဲအဝဲန့ၣ် မ့ၢ်တၢ်လၢအလီၤမဲာ်ဆှးဒိၣ်မး. အဝဲတဲလီၤဝဲဒၣ်လၢ လါခိၣ်ကံစု ဖဲလါထီၣ် 26 သီ ဖဲအပူၤကွံာ်န့ၣ်လီၤ. ဝံၤဘျီန့ၣ် ကွဲးဝဲဒၣ်တဲဝဲ 2010 နံၣ် ဒီး 2015 နံၣ် တၢ်ဃုထၢအပူၤ ကညီခိၣ်နၢ်ခၢၣ်စးတဖၣ်အံၤ နုာ်လီၤဒိးဃုထၢဝဲအသးအိၣ်ဝဲဘၣ်ဆၣ် ဘၣ်ဆၣ် မတၤလဲၣ် ဝံသးစူၤအိၣ်ဝဲ ဘၣ်ဆၣ်ထီၣ်ဝဲလၢထံရူၢ်ကီၢ်သဲး အပျဲၢ်စီၤခိၣ်တန့ၢ်ဘၣ်အဃိ ဒ်ကလုာ်ဒူၣ်တဒူၣ်အသိး အနီၢ်ကစၢ်ဒၣ်ဝဲ တူၢ်တန့ၢ်ခီၣ်တကဲဝဲဘၣ်အဂ့ၢ် မၤည့မီၣ်ကတိၤပာ်ဖျါလီၤဝဲဒၣ်စ့ၢ်ကီးန့ၣ်လီၤ. တၢ်တခါန့ၣ်ဒ်ယနၢ်ပၢၢ်နၤလီၤ. အဝဲပဒိၣ်လီၢ်လံၤဧၢ, နတၢ်တူၢ်ဘၣ်န့ၣ်ဒီး ဒ်သိးဒီးနတၢ်ပာ်ဖျါန့ၣ် ဒ်ယထံၣ်ဃုာ်ကစီဒီလီၤ. အိၣ်က့ၤလၢခါဆူညါလီၤ. ပပှၤကလုာ်ပှၤကညီသ့ၣ်တဖၣ်ဒီး မ့ၢ်ဃူမ့ၢ်ဖိး, ပပှၤကလုာ်သ့ၣ်တဖၣ် မ့ၢ်နုာ်လီၤခီၣ်ရ့အသး, ကညီပၣ်တံၣ် အကညီခၢၣ်စးသ့ၣ်တဖၣ် မ့ၢ်နုာ်လီၤခီၣ်ရ့သးခါဆူညါတဘျီန့ၣ်ဒီး ပကဃုထၢစၢၤလိာ်သးယါဒီး ပှၤကညီလၢအိၣ်လၢဟီၣ်ကဝီၤဖဲန့ၣ်သ့ၣ်တဖၣ် ပတဘၣ်ဃုထၢပယီၤတဂ့ၤ တဲညီကကန့ၣ်မး, ဒ်သိးဒီးအဝဲကညီ ကဒိးန့ၢ်ဘၣ်လီၢ်ဆ့ၣ်နီၤလၢဘျီၣ်အပူၤတက့ၢ်. တၢ်မၤတဘၣ်ဘၣ်, တၢ်လၢတၢ်ဟူးတၢ်ဂဲၤန့ၣ် ပဘၣ်ဟူးဂဲၤကပၤကပၤလီၤ. လၢဒုးယၤတကပၤဒီးပၢလဲၤလူၤ, လၢထံရူၢ်ကီၢ်သဲးတကပၤနာ်က့ဒီး ပဘၣ်မၤစ့ၢ်ကီးနီၤ. ဝံၤဘျီန့ၣ် ကွဲးကဒီးဝဲတဲဝဲဒၣ်လၢတၢ်န့ၣ်အဃိ 2020 နံၣ်အပူၤ ဟးထီၣ်ကွံာ်ဝဲလၢ KNU တၢ်ဖံးတၢ်မၤအပူၤ ဒီးလၢသုးကီၣ်ကး ထံကီၢ်ခိၣ်နၢ်တဖၣ်အတၢ်ဟ့ၣ်ကူၣ်ဟ့ၣ်ဖးအဖီခိၣ် နုာ်လီၤဒိးဃုထၢဝဲအသးလၢအ့ၣ်ယၣ်ဝတံၣ် ကီၢ်ခီဒိၣ် ပၢ်တနီၤကီၢ်ဆၣ် ကမျၢၢ်ဘျီၣ်ဒိၣ်အခၢၣ်စး ကညီကမျၢၢ်ပၣ်တံၣ် KPP ကရၢအဂ့ၢ် အနီၢ်ကစၢ်စံးစ့ၢ်ကီးဝဲဒၣ်န့ၣ်လီၤ. ဖဲ 2020, 2025 အတၢ်န့ၣ်ပူၤကွံာ် ကအိၣ် 5 နံၣ်န့ၣ်လီၤမ့ၢ်, ခီပညီန့ၣ်ဒီး ဖဲမ့ၢ်အီၤလၢတချုးဟံးတၢ်စိတၢ်ကမီၤဘၣ်တနံၤလီၤ. အဝဲဟးထီၣ်ကွံာ်ဝဲဒၣ်လၢကီၢ်သူလ့ၤဝံၤဘျီ လၢ KNU ယါဒီး ဝံၤဘျီန့ၣ်ဒီး အဝဲက့ၤမၤကဒါက့ၤလၢ တၢ်နုာ်လီၤလၢထံဂ့ၢ်ကီၢ်ဂ့ၢ်တကပၤ လၢကညီပၣ်တံၣ်ကိးဝဲဒၣ် KPP Karen People Party နုာ်လီၤဃုထၢဝဲဒၣ်အသးစ့ၢ်ကီးတဲဝဲဒၣ်. ဝံၤဘျီန့ၣ် ကွဲးကဒီးဝဲဒီးအတၢ်နုာ်လီၤဒိးဃုထၢအသးအံၤ ဒ်အလီၢ်အိၣ်ဝဲအသိးအနီၢ်ကစၢ် အိၣ်ဆိးဟီၣ်ကဝီၤအပူၤ ကညီကလုာ်ဒူၣ်ဖိတဖၣ် တူၢ်လိာ်ဆီၣ်ထွဲဝဲအီၤအိၣ်ဘၣ်ဆၣ် တၢ်ဃုထၢဘျီဝဲန့ၣ် မ့ၢ်တ့ၢ်ဝဲတၢ်ဃုထၢလၢအတီအတြၤ လၢအတီ ဝံသးစူၤ မ့ၢ်တၢ်ဃုထၢလၢအတီတတြၤဘၣ်အဃိ တမၤနၢၤဝဲဘၣ်အဂ့ၢ် မၤည့မီၣ်ကတိၤပာ်ဖျါ အါထီၣ်ဝဲဒၣ်စ့ၢ်ကီးန့ၣ်လီၤ. လၢအတတီတတြၢ်ဘၣ်ကွၢ်ဒီးယဆိကမိၣ် ဝံၤဘျီန့ၣ် ကွဲးကဒီးဝဲဒၣ်ဆူမဲာ်ညါ မါည့မီၣ်အံၤ အပူၤကွံာ် မ့ၢ်တ့ၢ် KNU ကညီဒီကလုာ်စၢဖှိၣ်ကရၢ လီၢ်ခၢၣ်သးကမံးတံာ်ဖိလီၢ်လံၤတဂၤ မၤတ့ၢ်ဝဲတၢ်ယံာ်လၢအနံၣ် 50 ဃၣ်ဃၣ်အိၣ်ဝဲအဂ့ၢ် အနီၢ်ကစၢ်စံးလီၤဝဲဒၣ် လၢတၢ်မၤလၤကပီၤကညီလါခူး 20 အတၢ်ရဲၣ်တၢ်ကျဲၤအပူၤန့ၣ်လီၤ. မၤတၢ်လၢအဝဲ KNU ပူၤ တမ့ၢ်တၢ်မီၢ်က့မ့ၢ်ပှၤတဂၤ တၢ်နံၣ် 50 ဃၣ်ဃၣ်ညါ ဘူးကတုၤအနံၣ် 50 ခီ တမီၢ်ကံတမီၢ်ကီးဘၣ် ဒီးလၢအကတၢၢ်န့ၣ်ဒီး တၢ်ကစီၣ်ကွဲးက့ၤဝဲ ဒ်န့ၣ်အသိး 2021 နံၣ် သုးဟံးန့ၢ်တၢ်စိတၢ်ကမီၤ အလီၢ်ခံ သုးကီၣ်ကးအခိၣ် မင်းအောင်လှိုင် တီၣ်ထီၣ်ဝဲအီၤလၢ ထံကီၢ်တၢ်ပၢဆှၢရဲၣ်ကျဲၤကမံးတံာ်ကရၢဖိအကျါတဂၤအသိးန့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်န့ၣ်လီၤ. အဃိသတးဒီးန့ၣ်ဒီး ပထံၣ်ဘၣ်လၢအဝဲ အတၢ်ဟးထီၣ်ကွံာ်တဘျီန့ၣ် ဒီးအဝဲဟးပိာ်က့ၤဝဲဒၣ် ပယီၤသ့ၣ်တဖၣ်အခံ ကြဲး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  ဒီးကးလၢဆ့ကညီဖိဂီၤဂီၤတဘ့ၣ် ပှၤဆိၣ်တပျုာ်အီၤချံတဘျုးဂၤ ဒီးမၤတဘၣ်ဘၣ် အဝဲ တၢ်လၢပှၤကညီဖိမ့ၢ်ယၤအံၤလီၤ. ယၤဒီး ဘၣ်ဆၣ်သနာ်က့ဒီး ယကနၣ်ဒီးအတၢ်ပာ်သးအတၢ်ပာ်ဖျါန့ၣ်ဒုး ယတူၢ်လိာ်တ့ၢ်လီၤ. အခီပညီန့ၣ်ဒီး အဝဲအဲၣ်ဒိးဆီၣ်တခူထီၣ်ဝဲဒၣ် ကညီကလုာ်လၢအအိၣ်လၢအ့ၣ်ယၣ်ဝတံၤ ကီၢ်ခီဒိၣ်ဖဲန့ၣ်သ့ၣ်တဖၣ်န့ၣ်ဒီး လၢတၢ်ဃုထၢ ခါဆူညါမး အစှၤကတၢၢ်န့ၣ်ဒီး တဲဝဲဒၣ်လၢ ကညီအခၢၣ်စးန့ၣ်ဒီး မၤအီၤဒ်အန့ၣ် လီၤဆ့ၣ်နီၤတဖျၢၣ် လၢခံဖျၢၣ်အကကန့ၣ်မး လၢကလဲၤဆ့ၣ်နီၤ ဘၣ်လၢဘျီၣ်အပူၤကကန့ၣ်မး ဘၣ်ဆၣ်သနာ်က့ဒီး ပှၤတနီၤကတဲလီၤ အ့ဟ့ မ့မ့ၢ်ပယီၤဘျီၣ်န့ၣ် ပတဆၢလဲၤဆ့ၣ်နီၤဘၣ်ဒီး တၢ်တခါန့ၣ် ကွၢ်လၢသုကဆိကမိၣ်လီၤ ပမၤဆူၣ်လီၤပသးတန့ၢ်ဘၣ် ဘၣ်ဆၣ်သနာ်က့န့ၣ်ဒီးတၢ် အခီပညီမ့ၢ်အိၣ်ဘၣ်ဖုးမး ဖဲတၢ်ဒိ ဘျီၣ်ကရူၢ်ပူၤမ့ၢ်အိၣ်အဂၤ 100 အခီပညီ ပှၤကညီမ့ၢ်အိၣ်ဖုးဘၣ် မ့ၢ်ဘၣ်တၢ်ဃုထၢဘၣ်ဖုးအဂၤ 10 20 န့ၣ် အနကလုၢ်သီၣ်ထီၣ်ဖးဒိၣ်ညါ ယတဲနၤ လၢနဖံးတၢ်မၤတၢ်လၢဘျီၣ်ပူၤ ဘၣ်ဆၣ်သနာ်က့ဒီးအအံၤန့ၣ် ဒ်သိးဒီး ယကနၣ်ဒီးလၢအဝဲတဲဝဲဒၣ်န့ၣ်ဒုး တဂၤမးတနုာ်လီၤဆ့ၣ်နီၤဘၣ်ဘၣ် အနီၢ်ကီၢ်န့ၣ် ပှၤကညီနီၣ်ဂံၢ်ဖးအါညါ အဲၣ်ဒိးတဲဝဲဒၣ်ကကန့ၣ် အဝဲအံၤမ့ၢ်ဝဲဒၣ် KIC အတၢ်ကစီၣ် ဖးဖျါဒုးသ့ၣ်ညါတမူတကိးသ့ၣ်တဖၣ်ထဲထဲအံၤလီၤ. တၢ်ဘျုး.